ဟါလၢအဂ့ၤကိးဂၤဒဲး. တၢ်အဆိကတၢၢ်န့ၣ် ပဘၣ်စံးဘျုးဝဲဒၣ်ကစၢ်ယွၤန့ၣ်လီၤ. ခီဖျိလၢပထံပကီၢ်တၢ်အိၣ်သးတၢ်မၤသး မ့ၢ်တၢ်ဒ်လဲၣ်ဒ်လဲၣ်, ပမ့ၢ်အိၣ်လၢတၢ်လီၢ်ဂၤပူၤဂၤတီၤ, ဘၣ်ဆၣ်သနာ်က့ ခီဖျိလၢကစၢ်ယွၤအတၢ်ကတဲာ်ကတီၤအဃိသတးန့ၣ်ဒီး ပထံၣ်လိာ်ဘၣ်ပသး, ပရ့လိာ်မုာ်လိာ်ဘၣ်ပသး, ဒီးပမၤဘူၣ်မၤဘါဘၣ်ယွၤလၢသရိာ်စိမိအပူၤ, လၢတၢ်ဆၢကတီၢ်တကတီၢ်ဘၣ်တကတီၢ်လၢတၢ်သဘျ့ဒ်အံၤအဃိန့ၣ်ဒီး ပဘၣ်အိၣ်ဒီးတၢ်စံးဘျုးကစၢ်ယွၤလၢအဆိကတၢၢ်စ့ၢ်ကီးန့ၣ်လီၤ. အဒိၣ်အါစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်ခိၣ်နၢ်, ဒီးပှၤဘၣ်မူဘၣ်ဒါသ့ၣ်တဖၣ်ဘၣ်နီၤ, ယမ့တမ့ၢ်တၢ်မနုၤမးဘၣ်ဆၣ်သနာ်က့ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ထံၣ်ဘၣ်ယၤလၢတၢ်သူၣ်ခုသးခုအပူၤ, ဒီးကွဲမုာ်ယၤလၢ ယကဟဲဒီးဆၢထၢၣ်ဘၣ်လၢယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ, လၢကဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါတၢ်မ့ၢ်တၢ်တီဒ်အံၤအဃိ, စံးဘျုးဘၣ်ပခိၣ်ပနၢ် ပှၤဘၣ်မူဘၣ်ဒါကိးဂၤဒဲးစ့ၢ်ကီးန့ၣ်လီၤ. ဒီးတနံၤညါအံၤဘၣ်နီၤ ဟါဒီးနၣ်ရံၣ်ဆၢကတီၢ်ခဲအံၤန့ၣ် ပကမၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီ ဒ်ဖဲမၢက ပဖိမုၣ် အဝဲဖးဖျါထီၣ်ဝဲလံာ်စီဆှံတတီၤအသိးန့ၣ် ယပာ်လီၤဝဲဒၣ်တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် လၢတၢ်ခဲလၢာ်အဖီခိၣ်န့ၣ် စံးဘျုးယွၤနီၤ, လၢတၢ်ခဲလၢာ်အဖီခိၣ်န့ၣ် စံးဘျုးယွၤဘၣ်နီၤ. ပဝဲဒၣ်ပအိၣ်လၢပဟီၣ်ကဝီၤ ပဒူလၣ်သဝီအပူၤန့ၣ် ခီဖျိလၢပထံပကီၢ်တၢ်မၤသးတၢ်အိၣ်သး, ခီဖျိလၢကဘီယူၤအတၢ်ဟဲဒီးမၤပျံၤမၤဖုး တဘျီဘၣ်တဘျီအပူၤန့ၣ် ပဝဲသ့ၣ်ဘၣ်နီၤ ပတတုၤဆူတၢ်ဟးဂူာ်ဟးဂီၤဘၣ်, ပမူဒီးပမၤဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤဒ်အံၤအသိးဒီး ယနီၢ်ကစၢ်ဒၣ်ဝဲန့ၣ် စးထီၣ်လၢ လါအီကူး 18 သီန့ၣ် ပဒူပသဝီန့ၣ် ဘၣ်ကွၢ်ဆၢၣ်မဲာ်ဒီးကဘီယူၤအတၢ်ဟဲ မၤပျံၤမၤဖုးတဘျီဘၣ်တဘျီဘၣ်နီၤ, စးထီၣ်ဖဲန့ၣ်န့ၣ် ပှၤမ့မ့ၢ်ယဟ့ၣ်တၢ်ကစီၣ် ဟ့ၣ်ဂံၢ်ဟ့ၣ်ဘါန့ၣ် အါစုအါဘျီန့ၣ် ယတဲဒၣ်လၢ ပဘၣ်စံးဘျုးဒၣ်ကစၢ်ယွၤဘၣ်နီၤ, ယတဲဒၣ် တၢ်ဂ့ၢ်တဘျီဘၣ်တဘျီန့ၣ်မ့ၢ်ဒၣ်လၢတၢ်စံးဘျုးကစၢ်ယွၤအဂ့ၢ်အကျိၤဘၣ်နီၤ. အဃိသတးတနံၤညါအံၤစ့ၢ်ကီးန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် လၢတၢ်ခဲလၢာ်အပူၤန့ၣ် စံးဘျုးယွၤ, အရာရာ၌ ကျေးဇူးတော် ချီးမွမ်းကြလော့နီၤ. ဖဲလၢပထီၣ်လံာ်စီဆှံကၠိန့ၣ် ပပၢ်သရၣ်ဒိၣ် အဝဲသိၣ်လိပှၤဘၣ်နီၤ, အဝဲတဲဝဲဒၣ်လၢတၢ်အိၣ်မူအခီပညီန့ၣ်ဒီး ယမ့ၢ်မၢသုဟ့ၣ်ထီၣ်န့ၣ် သုအိၣ်အါဒံအါဂၤဒီး သုတၢ်ဟ့ၣ်ထီၣ်န့ၣ် ကအိၣ်ဝဲဒၣ်တဂၤတမံၤတဂၤတမျိုးဘၣ်နီၤ, ကအိၣ်အါမးတဒ်သိးလိာ်သးဘၣ်နီၤ. အဃိသတးန့ၣ် ယဲယကဒုးသ့ၣ်ညါသုလၢအမ့ၢ်တၢ်အိၣ်မူအခီပညီဘၣ်နီၤ, အဝဲတဲဝဲဒၣ်လၢ life definition ဘၣ်နီၤ, အိၣ်ဝဲဒၣ်ယဲၢ်ဘီန့ၣ်လီၤ. တၢတဘီန့ၣ် တၢ်အိၣ်မူမ့မ့ၢ်တၢ်ဂဲၤလိာ်ဘၣ်ဆၣ်စံးဘျုးယွၤနီၤ, ရုန်းကန်ရတဲ့ ဘဝအသက်တာမှာလည်း ကျေးဇူးတော် ချီးမွမ်းပါ. ဒီးခံဘီတဘီန့ၣ် တၢ်အိၣ်မူမ့မ့ၢ်တၢ်တလီၤတံၢ်လီၤဆဲးဘၣ်ဆၣ်စံးဘျုးယွၤ, မသေချာမရေရာတဲ့ ဘဝအသက်တာမှာလည်း ကျေးဇူးတော် ချီးမွမ်းပါ. ဒီးသၢဘီတဘီန့ၣ် တၢ်အိၣ်မူထီၣ်ထီၣ်လီၤလီၤဘၣ်ဆၣ်စံးဘျုးယွၤနီၤ, ဘဝအသက်တာဆိုတာ တစ်သမတ်တည်း မရှိနေဘူး, နိမ့်တလဲ မြင့်တလဲ ဘဝအသက်တာမှာလည်း ကျေးဇူးတော် ချီးမွမ်းပါတဲ့. ဒီးလွံၢ်ဘီတဘီန့ၣ် တၢ်အိၣ်မူအံၤ မ့ၢ်အိၣ်လၢတၢ်ထိးနးဘၣ်ဆၣ်စံးဘျုးယွၤဘၣ်နီၤ, ဘဝအသက်တာ အစွန်အဖျား အောက်ဆုံးမှာ ရှိနေရင်လည်း ကျေးဇူးတော် ချီးမွမ်းပါ. ဒီးယဲၢ်ဘီတဘီန့ၣ် တၢ်အိၣ်မူအံၤ မ့မ့ၢ်တၢ်ဃါဃုာ်သးဘၣ်ဆၣ်စံးဘျုးယွၤနီၤ, ဘဝအသက်တာ ရှုပ်ယှက်ခတ် ရောထွေးနေပေမဲ့လည်း ကျေးဇူးတော် ချီးမွမ်းပါနီၤ. အဲၣ်ဒိးတဲပျါဝဲဒၣ်လၢအမ့ၢ်ဝဲဒၣ်သရၣ်ဖးဒိၣ် လၢအမံၤမ့ၢ်ဝဲဒၣ် Luther von Bethune အဝဲန့ၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်အိၣ်မူအခီပညီလၢ ပပာ်ဖျါတ့ၢ်အဖီခိၣ်ယဲၢ်ဘီဘၣ်နီၤ. အတၢ်အိၣ်မူန့ၣ် တမ့ၢ်တၢ်အိၣ်မူလၢအဘီၣ်သလီၣ်ဘၣ်, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ တဆၢကတီၢ်ဘၣ်တဆၢကတီၢ်ဘၣ်နီၤ. ဖဲလၢအဝဲအနၢ်တအၢဒုးဒၣ်လဲာ်န့ၣ် အဝဲတနၢ်ဟူတၢ်အသီၣ်နီတမံၤအဆၢကတီၢ်န့ၣ်ဒီး တၢ်သးဝံၣ်အမုာ်သ့ၣ်တဖၣ်န့ၣ် ဟဲနုာ်လၢအဝဲအသးပူၤဒီး ဒီးအဝဲကွဲးဝဲဒၣ်တၢ်သးဝံၣ်အမုာ်သ့ၣ်တဖၣ်, ဒီးလၢခံအဝဲကွဲးထုးထီၣ်ဘၣ်တၢ်သးဝံၣ်အမုာ်သ့ၣ်တဖၣ်အါယုၢ်, ဒီးကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ် ပသရၣ်ဖးဒိၣ် Luther von Bethune အတၢ်အိၣ်မူ အတၢ်လဲၤခီဖျိ တၢ်အလွဲၢ်အိၣ်အါမး, တၢ်ကီတၢ်ခဲတဆၢကတီၢ်ဘၣ်တဆၢကတီၢ်အပူၤန့ၣ် မ့ၢ်ပှၤတဂၤလၢအိၣ်မူဒီးစံးဘျုးယွၤလၢအတၢ်အိၣ်မူပူၤ မ့ၢ်တူၢ်ဘၣ်တၢ်ကီကီခဲခဲနးနးကျံၤကျံၤဘၣ်ဆၣ်သနာ်က့နီၤ, လၢအသးပူၤန့ၣ် တၢ်သးဝံၣ်အမုာ်သ့ၣ်တဖၣ်ဟဲနုာ်ဒီး ကွဲးထုးထီၣ်ဘၣ်တၢ်သးဝံၣ်အမုာ်အါယုၢ်ဒီး ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဝဲဒၣ် ပှၤလၢအစူၢ်က့ၤနာ်က့ၤယွၤခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ထွဲဒီး တၢ်ဂ့ၢ်အဝဲအံၤန့ၣ် ပကမၤလိသကိးတၢ်ဂ့ၢ်သၢဘီစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် ပကစံးဘျုးစံးဖှိၣ်ပှၤတဂၤန့ၣ် မ့ၢ်မတၤတဂၤလဲၣ်နီၤ. ပကစံးဘျုးစံးဖှိၣ်ပှၤတဂၤန့ၣ် မ့ၢ်မတၤတဂၤလဲၣ်နီၤ. မ့ၢ်ဒၣ်ပပၢ်ကစၢ်လၢအမူ our living God, မ့ၢ်ပပၢ်ကစၢ်လၢအအုၣ်က့ၤခီၣ်က့ၤပှၤ our Savior, မ့ၢ်ပကစၢ်လၢအပှ့ၤက့ၤပှၤ our everlasting God နီၤ. ပဝဲဒၣ်ပှၤကူပှၤကညီဘၣ်နီၤ, ပမ့ၢ်ပှၤဟီၣ်ခိၣ်ဖိလီၤ. ပတမ့ၢ်တၢ်မနုၤမးဘၣ်. ပပှဲၤထဲဒီးတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်တုၤမ့ၢ်ပှၤမ့ၢ်စံးဘျုးပှၤ ဒီးပှၤမ့ၢ်စံးထီၣ်ပတြၢၤပှၤန့ၣ် ပသးခု ပသးမုာ် ပသးမံဝဲဒၣ်အသိးန့ၣ်ဘၣ်နီၤ. ပပၢ်ကစၢ်ယွၤလၢအတ့လီၤပှၤဒ်အက့ၢ်အဂီၤတဂၤ, ဒီးဟ့ၣ်ပှၤတၢ်လၢလၢပှဲၤပှဲၤ ဆိၣ်ဂ့ၤပှၤတဂၤဘၣ်နီၤ. ပတၢ်အိၣ်မူပူၤ ပမ့ၢ်အိၣ်ဒီးတၢ်စံးဘျုးအီၤ စံးထီၣ်ပတြၢၤအီၤန့ၣ် အဝဲအသးကခုထဲလဲၣ် အသးကမုာ်ထဲလဲၣ်န့ၣ် ပပလၢၢ်ဘၣ်အီၤသ့စ့ၢ်ကီးန့ၣ်လီၤ. အဲၣ်ဒိးတဲပျါဝဲဒၣ်လၢအမ့ၢ်ဝဲဒၣ် ပှၤထူဖျၢၣ်ဘီဘၣ်နီၤ, ဘောလုံးသမားတဂၤဘၣ်နီၤ, အဝဲအမံၤမ့ၢ်ဝဲဒၣ် Lionel Messi. အဝဲန့ၣ်နီၤ ပှၤ interview အီၤ ဒီးပှၤကိးအီၤဝဲဒၣ်လၢ ဘောလုံးဘုရား ဘၣ်နီၤ. ဖဲန့ၣ်န့ၣ် အဝဲတဲဝဲဒၣ် ကျွန်တော်က ဘုရားမဟုတ်ဘူး၊ ဘုရားက တဆူတည်းပဲရှိတယ်၊ အဲ့ဒါကတော့ ဖန်ဆင်းရှင် ဘုရားသခင်ပဲဖြစ်တယ် နော်. ပမ့ၢ်ကွၢ် ဒီးပှၤသံကွၢ်ကဒီးအီၤ ဒီလိုအောင်မြင်ကျော်ကြားသူတစ်ယောက်ဖြစ်အောင် ဘယ်လိုကြိုးစားရလဲ ဘၣ်နီၤ. ဖဲန့ၣ်န့ၣ် Lionel Messi န့ၣ် အဝဲတဲဝဲဒၣ် ကျွန်တော်က ဘာမှမလုပ်နိုင်ဘူး၊ ကျွန်တော် ဘာမှလုပ်ခဲ့တာလည်း မရှိဘူး၊ ဘုရားသခင်က အားလုံးလုပ်ပေးတာတဲ့နော်။ ဘုရားသခင်မပါဘူးဆိုရင် ကျွန်တော်က ဘာမှဖြစ်လာမှာမဟုတ်ဘူး။ ဒါကြောင့် ဒီစွမ်းရည်ကိုလည်း ဘုရားသခင်ပေးတဲ့အတွက် ဒီလိုအောင်မြင်ကျော်ကြားခွင့် အခွင့်အရေးကို ကျွန်တော်ရရှိတာပဲဖြစ်တယ်။ ရှေ့လာမယ့်အသက်တာမှာ ဘာတွေဖြစ်မလဲဆိုတာ ကျွန်တော် ကြိုပြီးတော့မသိဘူး။ ဒါပေမဲ့ ဘုရားသခင်က အရာအားလုံးကိုသိတဲ့အတွက် ဘုရားသခင်က ကျွန်တော့်အတွက် အကောင်းဆုံးပြင်ဆင်မယ်ဆိုတာ ယုံကြည်တဲ့အတွက် ဘုရားသခင်ကို ကျေးဇူးတင်တယ်နော်။ ပမ့ၢ်ကွၢ် Lionel Messi အဝဲမ့ၢ်ပှၤထူဖျၢၣ်ဘီလၢအမံၤဟူသၣ်ဖျါဖးဒိၣ်တဂၤ, ပှၤ interview အီၤဒီး အဝဲအတၢ်ဆံဆဲန့ၣ် ကဲထီၣ်သးတၢ်ဂံၢ်တၢ်ဘါလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ပှၤကိးအီၤလၢ ဘောလုံးဘုရား န့ၣ် အဝဲတတူၢ်လိာ်ဘၣ်. အဝဲတဲဝဲဒၣ်လၢ ကစၢ်ယွၤန့ၣ်အိၣ်ဒၣ်တဂၤလီၤ. အဝဲအံၤမ့ၢ်ကစၢ်ယွၤလၢအတ့လီၤတၢ်တဂၤန့ၣ်လီၤ. ဒီးအဝဲအတၢ်အိၣ်မူပူၤန့ၣ် သ့ၣ်ညါစံးဘျုးဆၢက့ၤကစၢ်ယွၤလၢအတၢ်အိၣ်မူပူၤအသိး, တနံၤညါအံၤ ပဝဲဒၣ် ဒီပုၢ်ဝဲၢ်နၤယၤသ့ၣ်တဖၣ်ဘၣ်နီၤ, လၢပတၢ်အိၣ်မူပူၤန့ၣ် ပဘၣ်သ့ၣ်ညါ ပှၤလၢပဘၣ်စံးဘျုးအီၤအဆိကတၢၢ်တဂၤန့ၣ် မ့ၢ်မတၤလဲၣ်, မ့ၢ်ဒၣ်ပပၢ်ကစၢ်ယွၤလၢအတ့လီၤပှၤတဂၤန့ၣ်န့ၣ် မ့ၢ်ပမၤလိသကိးတၢ်ဂ့ၢ်တၢတဘီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်, ဘၣ်မနုၤအဃိပဘၣ်စံးဘျုးစံးဖှိၣ်အီၤလဲၣ်နီၤ. ဘၣ်မနုၤအဃိပဘၣ်စံးဘျုးစံးဖှိၣ်အီၤလဲၣ်. ဖဲလံာ်ထါစံးထီၣ်ပတြၢၤ ယူၢ် 118 အဆၢဖိ 4 စံးဘၣ်ပှၤဒ်အံၤန့ၣ်လီၤ. မ်ပှၤလၢအပျံၤယွၤဆံးခဲအံၤလၢ အဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤဆံးခဲအံၤလၢ အဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. ပဝဲဒၣ်သ့ၣ်တဖၣ် ပှၤကွဲးထါတဂၤအံၤန့ၣ် အဝဲအနီၢ်ကစၢ်ဒၣ်ဝဲဒုးသ့ၣ်နီၣ်လီၤက့ၤအသး ဒီးဟ့ၣ်ဂံၢ်ဘါစ့ၢ်ကီးဒၣ်ပဝဲဒၣ်နၤယၤ မုၢ်မဆါတနံၤအံၤ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်အိၣ်မူပူၤ ပမ့ၢ်အိၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤယွၤလၢပတၢ်အိၣ်မူပူၤထီဘိန့ၣ် တၢ်ဝဲန့ၣ်ပပာ်ဖျါထီၣ်ဝဲဒၣ်ပမ့ၢ်ဝဲဒၣ် ကစၢ်အဖိသ့ၣ်တဖၣ်လၢ ပျံၤကစၢ်ယွၤဒီးအဲၣ်ကစၢ်ယွၤန့ၣ်လီၤ. ကသံၣ်သရၣ်ဖးဒိၣ်တဂၤလၢအမံၤမ့ၢ်ဝဲဒၣ် Doctor James Spencer အဝဲန့ၣ်မ့ၢ်ဝဲဒၣ် တော်ဝင်ကျန်းမာရေးအဖွဲ့အစည်းရဲ့ ဥက္ကဋ္ဌ တဂၤ, ဒီးမ့ၢ်စ့ၢ်ကီး တော်ဝင်နီၤဖးမုၢ်အကသံၣ်သရၣ်ဖးဒိၣ်တဂၤ, အဝဲအိၣ်ဖျဲၣ်ထီၣ်ဖဲ 1811 နံၣ် ဒီးအဝဲမ့ၢ်စ့ၢ်ကီးပှၤလၢဒုးအိၣ်ထီၣ် ဒုးကဲထီၣ်ဝဲဒၣ် chloroform လၢအဘၣ်တၢ်ကိးအီၤလၢ မ့ၢ်စ့ဘၣ်နီၤ. ဖဲလၢပမ့ၢ်အိၣ်ဒီးတၢ်ကွဲးတၢ်ကးန့ၣ် ကသံၣ်သရၣ်သရၣ်မုၣ်သ့ၣ်တဖၣ်သူဝဲမ့ၢ်စ့န့ၣ် အဝဲအံၤ ပသရၣ်ဖးဒိၣ် Doctor James Spencer န့ၣ် အဝဲဒုးအိၣ်ထီၣ်ဝဲဒၣ် တကးဒံးဘၣ် gynecology လၢဘၣ်တၢ်သ့ၣ်ညါအီၤလၢ မံယဲၢ်သးပှၢ်လၢဘၣ်ထွဲဒီးပိာ်မုၣ်ပိာ်မၢၤ တၢ်ဆူးတၢ်ဆါ ကကူစါယါဘျါဒ်လဲၣ်န့ၣ် မ့ၢ်ဒၣ်ပသရၣ်ဖးဒိၣ်တဂၤအံၤ အဝဲဒုးအိၣ်ထီၣ်ဝဲဒၣ်. ဒ်န့ၣ်အသိး X-ray လၢအမ့ၢ်ဓာတ်မှန် ပဒိးဝဲဒၣ်ဓာတ်မှန်န့ၣ် မ့ၢ်ဝဲဒၣ်ပသရၣ်ဖးဒိၣ်လၢအမ့ၢ် Doctor James Spencer အဝဲဒုးအိၣ်ထီၣ်ဝဲဒၣ်န့ၣ်လီၤ. ဒီးအဝဲမံၤဟူသၣ်ဖျါဒီး ပှၤအိၣ်ဒီးတၢ်သံကွၢ် ပှၤ interview အီၤဘၣ်နီၤ, သရၣ်ဖးဒိၣ်ဧၢ, လၢနတၢ်အိၣ်မူပူၤန့ၣ် နကွၢ်ဃုထံၣ်န့ၢ်တၢ်အဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်ဘၣ်နီၤ. ဖဲန့ၣ်န့ၣ် ပ ပှၤသံကွၢ်အီၤဒီး ပှၤဆိကမိၣ်လၢ မ့ၢ်ပသရၣ်ဖးဒိၣ်တဂၤအံၤန့ၣ် ကစံးဆၢဝဲလၢအမ့ၢ် gynecology လၢအမ့ၢ်သးပှၢ်မံယဲၢ်ဧါ, မ့တမ့ၢ် chloroform လၢအမ့ၢ်မ့ၢ်စ့ဧါ, မ့တမ့ၢ် X-ray လၢတၢ်မၤဘၣ်နီၤ. ဘၣ်ဆၣ် သရၣ်ဖးဒိၣ်အတၢ်စံးဆၢန့ၣ် လီၤကမၢကမၣ်ဘၣ်နီၤ. အဝဲစံးဆၢဝဲဒ်လဲၣ်န့ၣ် အဝဲတဲဝဲဒၣ်ဒ်အံၤန့ၣ်လီၤ. သးတၢ်အိၣ်မူပူၤန့ၣ် သးကွၢ်ဃုထံၣ်န့ၢ်တၢ်အဒိၣ်ကတၢၢ်န့ၣ် သးမ့ၢ်ဒၣ်ပှၤတၢ်ဒဲးဘးဖိတဂၤ, ခီဖျိလၢကစၢ်ခရံာ်အဃိသတးန့ၣ်ဒီး သးဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ အဃိသတး သးတၢ်အိၣ်မူပူၤန့ၣ် သးစံးဘျုးဝဲဒၣ်ကစၢ်ယွၤထီဘိန့ၣ်လီၤ. ပမ့ၢ်ကွၢ် ပသရၣ်ဖးဒိၣ်တဂၤလၢမံၤဟူသၣ်ဖျါလၢကသံၣ်သရၣ်တဂၤဘၣ်နီၤ, ဃုထံၣ်ဒီးဒုးအိၣ်ထီၣ် ဘၣ်ဃးဒီး chloroform လၢမ့ၢ်စ့, gynecology လၢဘၣ်ဃးဒီးသးပှၢ်မံယဲၢ်, X-ray လၢဘၣ်ဃးဒီးတၢ်မၤ, ကသံၣ်သရၣ်ဖးဒိၣ်တဂၤအံၤ ပှၤသံကွၢ်အီၤဆၢကတီၢ်န့ၣ် အဝဲအတၢ်စံးဆၢ မ့ၢ်စ့ၢ်ကီးတၢ်သူၣ်မံသးမုာ် တၢ်သူၣ်ခုသးခုလၢကစၢ်ယွၤအဂီၢ်န့ၣ်လီၤ. အဝဲတဲဝဲဒၣ် သးတၢ်အိၣ်မူပူၤ သးကွၢ်ဃုထံၣ်န့ၢ်တၢ်ဒိၣ်ကတၢၢ်န့ၣ် တမ့ၢ်လၢ နီၢ်ခိတၢ်ကူၣ်ဘၣ်ကူၣ်သ့ တၢ်လီၢ်တၢ်လၤ တၢ်စိတၢ်ကမီၤသ့ၣ်တဖၣ်အံၤဘၣ်. သးကွၢ်ဃုထံၣ်န့ၢ်တၢ်ဒိၣ်ကတၢၢ်န့ၣ် သးတၢ်အိၣ်မူပူၤန့ၣ် သးမ့ၢ်ဒၣ်ပှၤတၢ်ဒဲးဘးဖိတဂၤ, ဒီးခီဖျိလၢကစၢ်ခရံာ်အဃိသတး သးဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးအတၢ်အိၣ်မူပူၤန့ၣ် အိၣ်ဒီးတၢ်စံးဘျုးယွၤ, တၢ်ဝဲန့ၣ်ပာ်ဖျါထီၣ်ဝဲဒၣ်မ့ၢ် ကသံၣ်သရၣ်ဖးဒိၣ်တဂၤလၢအတၢ်အိၣ်မူပူၤန့ၣ် မ့ၢ်ပှၤတဂၤလၢအဲၣ်ယွၤ ပျံၤယွၤ ပာ်ဒိၣ်ယွၤလၢအတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် ပစံးဘျုးစံးဖှိၣ်ယွၤဝံၤလံ, ပတၢ်အိၣ်မူပတၢ်လဲၤခီဖျိခါဆူညါ ပကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအသီအသီအဂီၢ် ပကဘၣ်မ့ၢ်ပှၤဒ်လဲၣ်, ပကဘၣ်မၤမနုၤလဲၣ်နီၤ. ဖဲတၢ်ဂ့ၢ်တၢတဘီန့ၣ် ပဘၣ်စံးဘျုးစံးဖှိၣ်ပှၤမတၤတဂၤလဲၣ်, ပသ့ၣ်ညါလီၤ. ပဘၣ်စံးဘျုးစံးဖှိၣ်ဒၣ်ပပၢ်ကစၢ်ယွၤလၢအတ့လီၤပှၤ အအဲၣ်ပှၤ အဆိၣ်ဂ့ၤပှၤ, ဒီးဘၣ်မနုၤအဃိပဘၣ်စံးဘျုးအီၤလဲၣ်. ခီဖျိပဝဲဒၣ်နၤယၤ ပဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤ ခီဖျိလၢကစၢ်ခရံာ်အဃိသတးန့ၣ်ဒီး ပဘၣ်စံးဘျုးကစၢ်ယွၤ မ့ၢ်စဲဃဲၤလီၤ. ဒီးတၢ်ဂ့ၢ်တၢဘီတဘီဒီးအကတၢၢ်တဘီန့ၣ် ပစံးဘျုးစံးဖှိၣ်ကစၢ်ယွၤဝံၤလံ, ပတၢ်အိၣ်မူပတၢ်လဲၤခါဆူညါ ပကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီအသီအဂီၢ် ပကဘၣ်မ့ၢ်ပှၤဒ်လဲၣ်, ပကဘၣ်မၤမနုၤလဲၣ်န့ၣ် ပကမၤလိအါထီၣ်စ့ၢ်ကီးတၢ်ဂ့ၢ်တစဲးဖိန့ၣ်လီၤ. ပကမၤလိဒၣ် မ့ၢ်ဝဲဒၣ်စီၤယိၤသးအဂ့ၢ်န့ၣ်လီၤ. တုၤမ့ၢ်ပတဲလၢစီၤယိၤသးန့ၣ် ပဝဲဒၣ်ဖိဒံဖိသၣ်ဒၣ်လဲာ်န့ၣ် သ့ၣ်ညါဘၣ်နီၤ, စီၤယိၤသးအတၢ်အိၣ်မူ အတၢ်ဖံးတၢ်မၤအဂ့ၢ်ဘၣ်နီၤ. တၢ်လၢစီၤယိၤသးန့ၣ် ပမ့ၢ်ကွၢ်အဝဲအတၢ်အိၣ်မူဘၣ်နီၤ, စးထီၣ်လၢအဖိသၣ် တုၤလၢသးစၢ်ကတီၢ် တကတီၢ်ဘၣ်တကတီၢ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ် ပမ့ၢ်တဲန့ၣ် တအိၣ်ပတုာ်ဘၣ်ဘၣ်နီၤ, တောက်လျှောက်လီၤ. ပမ့ၢ်ဖးကွၢ်အဝဲအဂ့ၢ်အကျိၤဘၣ်နီၤ, လၢဖိသၣ်အဆၢကတီၢ်န့ၣ် ဘၣ်တၢ်အဲၣ်အီၤလၢပၢ်, ဘၣ်ဆၣ်ဘၣ်တၢ်သးဟ့အီၤလၢအဒီပုၢ်ဝဲၢ်သ့ၣ်တဖၣ်, ပဝဲဒၣ်နၤယၤ ပှၤမ့ၢ်သးဟ့ပှၤန့ၣ် ကကဲထီၣ်တၢ်ကီတၢ်ခဲလၢပဂီၢ်လီၤဘၣ်နီၤ. ဒ်န့ၣ်အသိး ဖဲလၢအဝဲဒၣ်နီၢ်ကစၢ်ဒၣ်ဝဲဒိၣ်ထီၣ်တဆီဘၣ်တဆီန့ၣ် အဝဲၢ်သ့ၣ်တဖၣ်န့ၣ် ဆါလီၤကွံာ်အီၤ, ဆါလီၤကွံာ်အီၤလၢ အဝဲနီၢ်ကစၢ်ဒၣ်ဝဲလၢတၢ်ဆါလီၤကွံာ်အီၤဆၢကတီၢ်န့ၣ် ဘၣ်ဟးအိၣ်လၢတၢ်လီၢ်အဂၤ, ဘၣ်ဟးအိၣ်သကိးဒီးပှၤ, ကဲစ့ၢ်ကီးတၢ်ကီတၢ်ခဲလၢအဝဲအဂီၢ်လီၤ. တုၤလဲၤအိၣ်သကိးတၢ်ဒီးပှၤ အဝဲလဲၤဟးအိၣ်သကိးတၢ်ဒီးလၢ လဲၤဖံးလဲၤမၤတၢ်လၢ အကစၢ်အိၣ်အဆၢကတီၢ်န့ၣ် အကစၢ်မုၣ်န့ၣ် လ့ပစီအီၤဘၣ်နီၤ. ပမ့ၢ်တဲလၢအပူၤန့ၣ် အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆၢကတီၢ်တကတီၢ်ဘၣ်တကတီၢ်ဘၣ်နီၤ, တအိၣ်ပတုာ်ဘၣ်ဘၣ်နီၤ. ဘၣ်ဆၣ်ပမ့ၢ်ကွၢ်စီၤယိၤသးအတၢ်အိၣ်မူန့ၣ် တၢတခါန့ၣ် ပကထံၣ်ဘၣ် မ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသးနီၤ. ပကထံၣ်ဘၣ်အဝဲမ့ၢ်ပှၤတဂၤလၢဆီၣ်လီၤသး ဖဲလဲၣ်လဲၣ်န့ၣ် ဖဲလၢအဝဲၢ်သ့ၣ်တဖၣ် အိၣ်တၢ်လီၢ်တၢ်ဆိးန့ၣ် တၢ်သၣ်ဝံၤလီၤဒိအိၣ်ထီၣ်, ဒီးဖဲလၢအဝဲသ့ၣ်တဖၣ်ကဒိးန့ၢ်ဘၣ်တၢ်အီၣ်တၢ်အီန့ၣ် ဘၣ်လဲၤဒီး ဟံးန့ၢ်တၢ်အီၣ်တၢ်အီလၢစီၤယိၤသး အဝဲဒၣ်အိၣ်ထံကီၢ်အဆၢကတီၢ်န့ၣ် အဝဲၢ်သ့ၣ်တဖၣ်လဲၤန့ၣ် အဝဲထံၣ်အဝဲၢ်သ့ၣ်တဖၣ်န့ၣ် အဝဲတသူၣ်ဟ့သးဟ့ တသူၣ်ကါသးကါအဝဲၢ်သ့ၣ်တဖၣ်ဘၣ်. မ့ၢ်တခီန့ၣ် အဝဲလၢတၢ်ဆီၣ်လီၤသး လၢတၢ်အဲၣ်ဘၣ်ဒီပုၢ်ဝဲၢ်အပူၤန့ၣ် အဝဲဟ့ၣ်လီၤဝဲဒၣ်တၢ်အီၣ်တၢ်အီ ပကထံၣ်ဘၣ် အဝဲအတၢ်အိၣ်မူ မ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသး ဒီးအိၣ်ဒီးတၢ်အဲၣ်တၢ်ကွံ တၢတခါဘၣ်နီၤ. ဒီးအသီတခါန့ၣ် မ့ၢ်စ့ၢ်ကီးပှၤတဂၤလၢ အတီဒီးကစၢ်ယွၤ ဒီးဟးဆှၢတၢ်အၢတၢ်သီအက့ၢ်အဂီၤ တမံၤဘၣ်တမံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလၢ အဝဲအကစၢ်မုၣ် လ့ပစီအီၤဆၢကတီၢ်န့ၣ် အဝဲဖဲန့ၣ်န့ၣ် သူၣ်ဘီၣ်သးစၢ်အဆၢကတီၢ်လီၤ. ပမ့ၢ်တဲန့ၣ် တၢ်ဝဲအံၤသ့ၣ်တဖၣ်န့ၣ် မုၢ်မဆါတနံၤညါအံၤ ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပကိၣ်ပူၤပကပၤန့ၣ် အိၣ်ဝဲဒၣ်အါမးလၢတၢ်လ့တၢ်ပစီလၢအဝၤဆူဝၤခီၣ် ပှၤလၢပကလီၤဃံၤသ့ၣ်တဖၣ်န့ၣ် အိၣ်အါမးစ့ၢ်ကီးန့ၣ်လီၤ. ပမ့ၢ်ကွၢ်စီၤယိၤသးအတၢ်အိၣ်မူ ဖဲလၢတၢ်လဲၤခီဖျိကွၢ်ဆၢၣ်မဲာ်ဆၢကတီၢ်ဖဲန့ၣ်န့ၣ် အဝဲန့ၣ် အဝဲတီဒီးကစၢ်ယွၤ အဝဲသ့ၣ်ညါ တၢ်အၢတၢ်သီတမံၤအံၤန့ၣ် အဝဲမ့ၢ်မၤန့ၣ် ကစၢ်ယွၤတဘၣ်သးဘၣ် ဒီးအဝဲဟးဆှဲးဝဲ အဃိသတးန့ၣ် ပမ့ၢ်ကွၢ် အတၢ်အိၣ်မူလၢခံန့ၣ် ဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီအသီသ့ၣ်တဖၣ်အါမးစ့ၢ်ကီးန့ၣ်လီၤ. အဃိသတး လၢပတၢ်အိၣ်မူ ပတၢ်လဲၤခီဖျိခါဆူညါအဂီၢ် ပကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီအသီအဂီၢ် ပကဘၣ်မ့ၢ်ပှၤဒ်လဲၣ်, ပကဘၣ်မၤမနုၤလဲၣ်န့ၣ် ပကဟံးန့ၢ်သကိး တၢ်မၤလိလၢအမ့ၢ်စီၤယိၤသးဖိ, ပကသ့မ့ၢ်ဒၣ်ဝဲပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်တီဒီးကစၢ်ယွၤဒီးတၢ်ဟးဆှဲးဝဲဒၣ်တၢ်အၢတၢ်သီအက့ၢ်အဂီၤကိးမံၤဒဲးန့ၣ် မ့ၢ်ဒၣ်ပမၤလိသကိးတၢ်ဂ့ၢ်သၢဘီစ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံန့ၣ် အဲၣ်ဒိးစံးယဲဒၣ်ဒ်အံၤန့ၣ်လီၤ. ဖဲမၢက ထါသးဝံၣ်လၢပသးဝံၣ်အီၤဘၣ်နီၤ, ပှၤကွဲးထါတဂၤန့ၣ် အခီၣ်ထံးတဆၢန့ၣ် အဝဲနာ်န့ၢ်လီၤအဂံၢ်အဘါ, အဝဲနာ်လီၤအသးလၢလၢပှဲၤပှဲၤအဃိသတး အဝဲတဲဝဲဒၣ်ကစၢ်ယွၤလၢ ယၤခဲလၢာ်နၤနီတစဲးနီၤ, ယၤခဲလၢာ်နၤနီတစဲး. ဒီးပှၤကွဲးထါတဂၤအံၤန့ၣ် လၢခံဆၢတဆၢန့ၣ် အဝဲသ့ၣ်ညါထီၣ်ဝဲဒၣ်ကစၢ်ယွၤအတၢ်အဲၣ်အဃိ အဝဲစံးဝဲဒၣ်ကစၢ်ယွၤလၢ ယၤတနီၤဒီးနၤတနီၤနီၤ, ယၤတနီၤဒီးနၤတနီၤ. ဒီးပမ့ၢ်ကွၢ် ပှၤကွဲးထါတဂၤအံၤလၢ ထါ 3 ဆၢ 1 ဆၢန့ၣ် အဝဲပလၢၢ်ဘၣ်ဝဲဒၣ်ကစၢ်ယွၤအတၢ်အဲၣ် ဒိၣ်နီၢ်မးလၢအဖီခိၣ်, အဃိသတးန့ၣ် အဝဲဒၣ်န့ၣ်လၢတၢ်ပီၢ်ယၢ်လီၤက့ၤအသးန့ၣ် အဝဲစံးဝဲဒၣ်ဒ်အံၤန့ၣ်လီၤ. စှၤလၢယၤဒီးအါလၢနၤ, စှၤလၢယၤဒီးအါလၢနၤနီၤ. ဒီးလၢခံကတၢၢ်န့ၣ် ပှၤကွဲးထါတဂၤန့ၣ် အဝဲသ့ၣ်ညါလီၤ. အဝဲအတၢ်အိၣ်မူပူၤန့ၣ်နီၤ ကစၢ်ယွၤမ့ၢ်တအိၣ်, ကစၢ်ယွၤမ့ၢ်တလဲၤဃုာ်တၢ်ဒီးအီၤန့ၣ် ကမ့ၢ်တၢ်ကလီကလီလီၤ. ကစၢ်ယွၤမ့ၢ်တအိၣ်, ကစၢ်ယွၤမ့ၢ်တလဲၤဃုာ်တၢ်ဒီးအီၤန့ၣ် အဝဲမၤတသ့တၢ်မနုၤဘၣ်ဘၣ်. အဃိသတး ကစၢ်ယွၤန့ၣ် မ့ၢ်နီၣ်ဂံၢ်တၢလၢအဝဲအဂီၢ်အဃိသတး အဝဲတဲဝဲဒၣ်လၢ နၤခဲလၢာ်ယၤနီတစဲးနီၤ, နၤခဲလၢာ်ယၤနီတစဲးနီၤ. ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် လၢပတၢ်အိၣ်မူပူၤန့ၣ် ပကလီၤဂာ်ဒီးပှၤကွဲးထါတဂၤအံၤလီၤ. တဘျီတခီၣ်န့ၣ် ပတၢ်အိၣ်မူပူၤန့ၣ် ပကနာ်န့ၢ်လီၤပဂံၢ်ပဘါဒီး ပကတဲဘၣ်ကစၢ်ယွၤလၢအမ့ၢ်ဝဲဒၣ် ယၤခဲလၢာ်နၤနီတစဲး ကအိၣ်ဝဲ. တဘျီတခီၣ်န့ၣ် ပကသ့ၣ်ညါထီၣ်ဝဲဒၣ်ကစၢ်ယွၤအတၢ်အဲၣ်လၢပဖီခိၣ်ဒီး ပကတဲဝဲဒၣ်ကစၢ်ယွၤလၢ ယၤတနီၤဒီးနၤတနီၤ. ဒီးတဘျီတခီၣ်န့ၣ် ပကပလၢၢ်အါထီၣ်ဘၣ်ကစၢ်ယွၤအတၢ်အဲၣ်ဒီး ပကပီၢ်ယၢ်လီၤက့ၤပသး ဒီးပကတဲဝဲဒၣ်ကစၢ်ယွၤလၢ စှၤလၢယၤဒီးအါလၢနၤဘၣ်နီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤ ဒ်ပှၤကွဲးထါ လၢခံကတၢၢ်န့ၣ် အဝဲအိၣ်ဒီးတၢ်ပီၢ်ယၢ်လီၤက့ၤသး, အဝဲသ့ၣ်ညါဝဲဒၣ်အတၢ်အိၣ်မူပူၤန့ၣ် ကစၢ်ယွၤန့ၣ်မ့ၢ်ဒၣ်နီၣ်ဂံၢ်တၢလီၤ. ကစၢ်ယွၤမ့ၢ်တအိၣ် မ့ၢ်တလဲၤဃုာ်တၢ်ဒီးအီၤန့ၣ် အတၢ်အိၣ်မူန့ၣ် ကမ့ၢ်တၢ်ကလီကလီလီၤ. အသိးန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီးလၢပတၢ်အိၣ်မူပတၢ်လဲၤခါဆူညါ ပကသ့မ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢတဲဝဲဒၣ်ကစၢ်ယွၤလၢ နၤခဲလၢာ်ယၤနီတစဲး, နၤခဲလၢာ်ယၤနီတစဲးဒီး ကမ့ၢ်တၢ်သးခုလၢကစၢ်ယွၤ ဒီးကစၢ်ယွၤကဆိၣ်ဂ့ၤအါထီၣ်ပှၤလၢပတၢ်အိၣ်မူပူၤန့ၣ် ပသမၢအလီၢ်တအိၣ်ဘၣ်. မ့ၢ်ဒၣ်တၢ်ဟ့ၣ်ဘါလၢဟါဒီနၣ်ရံၣ်ဆၢကတီၢ်ခဲအံၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤဘၣ်ယွၤပှၤမုၣ်ကိးဂၤဒဲး ကဒုးနၢ်ပၢၢ်အါထီၣ်ဘၣ်လၢကစၢ်ယွၤကလုၢ်ကထါပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်